Hello နၤလၢအဂ့ၤ ကိးဂၤဒဲးနီၤ. မုၢ်နၤယီၤထီၣ်လံနီၤ, နာ်က့အီၤဒ်တခီဃီလၢ 27 သီ လၢ 29 သီဒံးဘၣ်နီၤ, တနၤညါအံၤ လၢယအိၣ်န့ၣ် 28 သီဒံးလီၤနီၤ, 28 သီ အဝဲ အလါ 10 2021 ထီၣ်လံနီၤ, အီစူလါစဲးကွၢ်ဒံးနီၤ, 26 သီ ဆဲးလါဘၣ် 2020 လၢနီၤ. Hi ဒီပုၢ်ဝဲၢ်လၢဟဲကွၢ်တၢ်သ့ၣ်တဖၣ်, God bless you, God bless you, ယွၤဆိၣ်ဂ့ၤသုခဲလၢာ်နီၤ, D2, hi D2, Marvel say, love do, smile, smile ဖး ဝံသးစူၤ ကီၢ်မံၤတဘၣ်ဘၣ်. Okay, သုဟဲကွၢ်တၢ်ပိၢ်ဂၤလံက့နီၤ, အဝဲ ဟ့ၣ်ဂံၢ်ဘါသုနီၤ, အိၣ်ဆူၣ်အိၣ်ချ့သူၣ်ဖှံသးညီခဲလၢာ်နီၤ, ပှဲၤဒီးတၢ်ဂံၢ်တၢ်ဘါ, နဒုၣ်နဒါပူၤဒုၣ်ပူၤဒါနီၤ, အိၣ်ကၢအိၣ်ခီၣ်, ယကပာ်လၢသုတၢ်ကစီၣ်လၢတနၤညါတစဲးဖိနီၤ, တၢ်ကစီၣ်ဒုန့ၣ် ကဲဝဲဒၣ်လၢ တနံၤညါအံၤနီၤ, အဝဲဒၣ်ပှၤထံၣ်ဝဲဒၣ်ပယီၤသုး ဒီး BGF တဖှဲးအိၣ်တစှၤဘၣ် တဲဝဲဒၣ်နီၤ, ယကွဲးနီၣ်လၢလံာ်ပူၤ, BGF ဒီးပယီၤသုးတကျါအံၤ အနီၣ်ဂံၢ်ကအိၣ်လၢ 100 ဘျဲၣ်န့ၣ် နာ်က့န့ၣ် တလၢာ်ဒံးဘၣ်, အဝဲသ့ၣ်ခီဖျိလိာ်သးမးနီၤ, တဲဝဲဒၣ်လၢပှၤထံၣ်ဝဲဒၣ်လၢတမီၤယၢ်ဆၢခိၣ်နီၤ, ဒီးအဝဲဒၣ် တမီၤယၢ်ဆၢခိၣ်မတၤလဲၣ်, တဝီဖျၢၣ်သးပ့ၤနီၣ် ယတကွဲးနီၣ်ဘၣ်ဒီးဝံသးစူၤ, ဘျီဒီးပှၤထံၣ်ဝဲဒၣ်န့ၣ် ပယီၤန့ၣ် အထံၣ်မ့ၢ်ဘၣ် အဝဲပှၤဒိးစဲန့ၣ်တၢ်ဂီၤအိၣ်မးနီၤ, နာ်က့အီၤဒုန့ၣ် အဝဲယပာ်ဖျါတဘူၣ်ဘၣ်နီၤ, ယမ့ၢ်ပာ်ဖျါဒုးပှၤသ့ၣ်ညါလီၤနီၤ, အဝဲ ပှၤအိၣ်တၢ်လီၢ်တၢ်ကျဲဖဲလဲၣ် ပှၤတယၤဘၣ်လီၤအဃိန့ၣ် ယပာ်ဖျါန့ၢ်သုတဘူၣ်ဘၣ်နီၤ, အဃိန့ၣ် ယကတဲပၠးသုလၢ ဒ်ကဲလီၤနီၤ, အဝဲန့ၣ်အီၤဒုန့ၣ် ပယီၤ BGF န့ၣ် ခဲန့ၣ် BGF ဒီးပယီၤန့ၣ် အဝဲသ့ၣ်ဟးန့ၣ် သုတဟးဝဲဒၣ်လၢ သုးကါလၢၤဘၣ်နီၢ်ကီၢ်လီၤနီၤ, လၢ အဝဲတၢ်လီၢ်ပှၤထံၣ်ဝဲဒၣ်လၢအဝဲဒၣ်တမီၤယၢ်ဆၢခိၣ်တပၤန့ၣ်နီၤ, ဘၣ်မနုၤဃိလဲၣ် သုမ့ၢ်ဟးလၢသုးကါန့ၣ် သ့ၣ်ညါဝဲဒၣ်လၢ မ့ၢ်လဲၤထီၣ်လၢကီၢ်သူလ့ၤတၢ်လီၢ်န့ၣ်နီၤ, ကီၢ်သူလ့ၤကခးဝဲသ့ၣ်ကကၠွဲသ့ၣ်တမ့ၢ်ပိၢ်န့ၣ် သုသ့ၣ်ညါလိာ်သးနီၤ, အဃိန့ၣ် အဝဲသ့ၣ်န့ၣ်တလဲၤထီၣ်ဘၣ်, အဝဲသ့ၣ် တလဲၤထီၣ်မ့ၢ်ဘၣ် တသူဝဲဒၣ်သုးကါလၢၤဘၣ်မးနီၤ, သနာ်က့န့ၣ် တနံၤညါပှၤထံၣ်လၢ အဝဲသ့ၣ်မၤဝဲဒၣ်လၢ ဟဲထီၣ် အဝဲသ့ၣ်ဟဲထံၣ်ဖှိၣ်လိာ်သးမးခဲန့ၣ် ပှၤတၢ်လီၢ်လၢတမီၤယၢ်ဆၢခိၣ်န့ၣ် ဘၣ်လၢသုအိၣ်ဘှံးဒီးပတုာ်ကါန့ၣ် ပှၤထံၣ်ဝဲနီၤ, ကါန့ၣ် ဖးဒိၣ်န့ၣ်ခံခိၣ်နီၤ, အဝဲကဲဒၣ်ယၤသးကမျၢၢ်ကါလီၤနီၤ, ဒီးအဝဲဒၣ်ကါကၠီသး ဝံကိၣ် Tiger ကျါန့ၣ်နီၤ ကအိၣ်ခံခိၣ်သၢခိၣ်ယံၤနီၤ, ဒီးတကးဘၣ်န့ၣ် ပၢ်အဂၤန့ၣ် ပၢ်စ့ၢ်ကီးတကါလၢ တ့ၢ်လၢတ့ၢ်မဲာ်ကိးသဲကါရဲၣ်န့ၣ်မးနီၤ, အခီပညီန့ၣ် ပၢ်သၢခိၣ်လွံၢ်ခိၣ်ယံၤန့ၣ်နီၤ, ကါန့ၣ်မ့ၢ်ပာ်ဖှိၣ်န့ၣ် ကအိၣ်ခိၣ်လၢဆံညါယံၤဒၣ်ဝဲနီၤ, အဃိန့ၣ် BGF ပယီၤဒီး ကလဲၤဖဲလဲၣ်ဒီး ပတသ့ၣ်ညါဘၣ်နီၤ, မ့ၢ်ကလဲၤလၢသုးက့တၢဧါ, ကလဲၤလၢသုးက့ယဲၢ်ဧါ, ကဟဲထီၣ်လၢ သုးက့နွံလၢပကတဲဒ်လဲၣ်လၢမၤနၢၤပျီဧါ, ကဟဲထီၣ်လၢမဲၢ်သဝီကျဲလၢမၤနၢၤပျီဧါ, တသ့ၣ်ညါဘၣ်နီၤ, ဒီး မ့ၢ်ခီကဃၣ်ထီၣ်ခိၣ်လၢသုးက့ဃုဧါဒီး ပှၤတယာ်တဘၣ်ဘၣ်, အါတက့ၢ်နာ်က့ပှၤယဲၢ်လၢခဲန့ၣ် ကလဲၤလၢကတၢၢ်တ့ၢ်တပၤနီၤ, ကတၢၢ်တ့ၢ်လၢ ကတၢၢ်တ့ၢ်အီၤဒီးပကတဲလၢသုးက့ယဲၢ်ဟီၣ်ကဝီၤနီၤ, ဘၣ်မနုၤဃိလဲၣ် လၢသုးက့ယဲၢ်ဟီၣ်ကဝီၤန့ၣ်နီၤ မဟါတနံၤတနံၤညါန့ၣ် ပှၤထံၣ်ဝဲဒၣ်လၢ BGF န့ၣ်နီၤ ဟဲထီၣ်ဝဲဒၣ်လၢ ကမၤမိၢ်ဆၢလးတကပၤန့ၣ်နီၤ ကလဲၤဝဲဒၣ်လၢသုးရ့ၣ် 102 တၢ်လီၢ်လၢသုးက့ယဲၢ် ကခီဃီၤလၢသုးက့ယဲၢ်န့ၣ် အနီၣ်ဂံၢ်န့ၣ် ကအိၣ် 400 ဘျဲၣ်ညါနီၤ, နသုးမုၢ်ဒိၣ်န့ၢ်တၢ်ကစီၣ်လၢာ်လံနီၤ, သုးမုၢ်ဒိၣ်သ့ၣ်တဖၣ်ဆီလီၤသး special လံနီၤ, အဝဲအနီၣ်ဂံၢ်န့ၣ် ကအိၣ် 400 ဘျဲၣ်ညါ BGF ပယီၤပာ်ဖှိၣ်သးတဲဒၣ်နီၤ, အဝဲန့ၣ်ဟီဒုန့ၣ် ကလဲၤထီၣ်ဒီး သုးက့ယဲၢ်ဒီးလီၤတံၢ်လံ, တနံၤညါဒီး ပှၤထံၣ် 100 ဘျဲၣ် 200 ဒီး လၢကါနွံခိၣ်ဃိးခိၣ်ပူၤန့ၣ်ဒီး ကါယၤသးကါလဲလဲလီၤနီၤ, နဝဲသ့ၣ်တကး uniform မးနီၤ, မ့ၢ်ကဃၣ်ထီၣ်ခိၣ်ဖဲလဲၣ်တသ့ၣ်ညါဘၣ်, ပှၤယဲၢ်လၢကဟဲထီၣ်ဖှိၣ်လၢကတၢၢ်တ့ၢ်တပၤလီၤနီၤ, သနာ်က့မ့ၢ်တကမၣ်ဝဲဒီး ကဟဲလၢမဲၢ်သဝီတပၤ ကလဲၤလီၤဝဲဒၣ်လၢ သူမွဲထါလၢသီလဲၤထါလၢန့ၣ်လီၤ, မ့ၢ်လၢသုးက့ဃုတပၤတဲတဘၣ်ဘၣ်နီၤ. အဝဲန့ၣ် ပှၤတယာ်လၢကလဲၤဒီးကလဲၤတကၠိၢ်လံ, တၢ်ရဲၣ်တၢ်ကျဲၤအိၣ်ကဟးတကၠိၢ်လီၤတံၢ်လံနီၤ. Okay, ခံခါတခါန့ၣ်နီၤ အဝဲဒၣ်လၢ မဟါတနံၤ အဝဲဒၣ်လၢသုးက့တၢတကပၤ ယကလဲၤလၢသုးက့တၢမဟါတနံၤန့ၣ်နီၤ အဝဲဒၣ်ဒုၣ်ဒါပယီၤတဘံက့နာ်က့ကအိၣ် 200 ထဲန့ၣ်အိၣ်က့ၤတဲဝဲဒၣ်နီၤ. အဝဲဟဲထီၣ်ဝဲဒၣ်န့ၣ်ခဲအံၤန့ၣ် ကတုၤဝဲဒၣ်လၢ အဝဲဒၣ်သုးရ့ၣ်သၢဒီးသုးရ့ၣ်ခံတၢ်လီၢ်မးနီၤ လၢသုးက့တၢန့ၣ်နီၤ. နာ်က့န့ၣ်ခဲန့ၣ် လဲၤထလၢဝဲဒၣ်လၢသုးရ့ၣ်ခံတနီၤလံ. ဘၣ်ဆၣ်သနာ်က့ သုးမုၢ်ဒိၣ်သ့ၣ်ညါ သုးမုၢ်ဒိၣ်တခးဒံးဘၣ်နီၤ. ဘၣ်မနုၤဃိလဲၣ် ပှၤဒိးလီၤဃာ်သွံမးနီၤ, သုးမုၢ်ဒိၣ်ဒိးလီၤဃာ်သွံတၢ်နီၤ. ဟဲထီၣ်ဟဲထီၣ်မ့ၢ်အါလၢသွံဘျီဒီး နကၠီၤထီၣ်ညါအီၤန့ၣ် အဝဲန့ၣ် နက့ၤကဝဲၤအီၤ နတလိၣ်ကဝဲၤအီၤလၢၤဘၣ်န့ၣ် နကၠီၤထီၣ်နက့ၤလူလီၤ နကၠီဝံတံၢ်နီၤ. အဝဲန့ၣ် မ့ၢ်မ့ၢ်သးကဲမံၤအီၤစး ဟဲထီၣ်မ့ၢ်အါယၤနီၤ BGF ပယီၤနီၤ. အခဲန့ၣ် ပကတဲလဲၣ် BGF ပယီၤသ့ၣ်တဖၣ်နီၤ ယအဲၣ်ဒိးတဲနီၤ, သုကမၤမနုၤလဲၣ် သုကဟူးဂဲၤ သုကဟဲထီၣ်ကျဲဖဲလဲၣ်နီၤ, သုကလဲၤသုးက့ဖဲလဲၣ်ဘ့ၣ်လဲၣ် သုကမၤမနုၤလဲၣ်န့ၣ် သုခံတဘၢဘၣ်. ပှၤသ့ၣ်ညါချၢသုခံခဲလၢာ်လီၤ. သုကဟဲပှဲၤကယၤပှဲၤဆံ သုကလဲၤတၢ်လီၢ် သုကဟဲကျဲဖဲလဲၣ် သုကလဲၤတုၤသဝီဖဲလဲၣ်ဖဲလဲၣ်န့ၣ် သုခံတဘၢဘၣ်. တၢ်ကစီၣ်န့ၣ်ဟူလၢယအိၣ်မးမးလီၤ. လၢသုးမုၢ်ဒိၣ်အိၣ်မးမးလီၤ. ယဆၢန့ၣ် တၢ်ကစီၣ်န့ၣ် ကီၢ်သူလ့ၤသုးမုၢ်ဒိၣ်လၢလဲၣ်ဟ့ၣ်တၢ်ကစီၣ်နီၤ. ယၤဘၣ်ယတကျၢၤဘၣ်နီၤ တၢ်ယအိၣ်လၢယဲနီၤ. အဃိန့ၣ် သုခံတဘၢဘၣ်. သုကဟဲထီၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ပှၤအိၣ်ခိးဃာ်သု special လံ အဲၣ်ဒိးတဲသုနီၤ. သုမ့ၢ်မိၣ်သးကဲ မြေဩဇာ တဟဲနီၤ. တၢ်လၢ မြေဩဇာ ဒီပုၢ်ဝဲၢ်သုသ့ၣ်ညါမ့ၢ်ဟီၣ်ခိၣ်ဃၢ်နီၤ. အဃိန့ၣ်ဒီးသုမ့ၢ်ဟဲကဲဟီၣ်ခိၣ်ဃၢ်ဒီး ခီပညီ ပှၤသူၣ်တၢ် ပှၤသူၣ်လီၤဝဲဒၣ်တၢ်ဒိးတၢ်လၣ်နီၤ အဝဲဒၣ် မဲထီၣ်က့ၤဒိၣ်ဝဲက့ၤနီၤ. အဃိန့ၣ် ပလိၣ်ဘၣ် မြေဩဇာ ယဘၣ်ပိာ်လီၤသုဟဲထီၣ်မ့ၢ်အါနီၤ. BGF တပယီၤသ့ၣ်တဖၣ်နီၤ. သုတၢ်ကူၣ်ဒ်လဲၣ် သုကမၤမနုၤလဲၣ်န့ၣ် ပှၤသ့ၣ်ညါတပျီ. သုကလဲၤကျဲဖဲလဲၣ် သုကဟဲထီၣ်ကျဲဖဲလဲၣ် သုအိၣ်ခူသူၣ်ဖဲလဲၣ် သုမံဖဲလဲၣ် သုခံတဘၢနီတကၠိၢ်ဘၣ်. အဲၣ်ဒိးတဲသုနီၤ. သုးမုၢ်ဒိၣ်ဝဲခးသုလီၤဟဲဧါ, ပှၤတလဲၤသုအိၣ်ဘၣ် ဟဲဧါ, ဟဲလၢပှၤတၢ်လီၢ်ဟဲဧါ. အံၤလၢပနၢ်ကျါန့ၣ် ဟဲထီၣ်တဒူၣ်ယဲလၢပနၢ်ကျါန့ၣ် ကအိၣ် 100 ဘျဲၣ်ဘျဲၣ် 200 ယဲဖဲန့ၣ်, နာ်က့ကျိာ်သးဖဲပနၢ်ကျါန့ၣ်လီၤ. ပှၤမ့ၢ်လဲၤဝဲလီၤခးန့ၣ် နသုထံၣ်လၢလဲၣ်, ကီၢ်သူလ့ၤသုးသ့ၣ်ညါလၢပှၤတလဲၤခးသုဘၣ်, ပှၤအိၣ်ခိးသုဧါ, ဟဲဧါ, ပှၤခိးသုလၢလီၢ်ပၢ်ကဲးမးနီၤ, ဟဲဧါ. နာ်က့အဝဲမၤဖဲ ပနၢ်ကျါတကုာ်န့ၣ် ယဟဲတဘူးယဘၣ်, အိၣ်ဖဲသုကစၢ်တၢ်လီၢ်ဖဲ သဝီခိၣ်သဝီဃၢၤ အဝဲဘံဘူတဝီကမျၢၢ်ယါနီၤ. လၢသုးမုၢ်ဒိၣ်တၢ်လီၢ်သုကဟဲ ဟဲတဘူးယဘၣ်, ဟဲသ့နီၤ, သုမိၣ်သးဟဲဟဲယါနီၤ, ပှၤအိၣ်ခိးသုလံဒီးဟဲ. ယတဲသုလံ သုမ့ၢ်မိၣ်သးကဲ မြေဩဇာ န့ၣ်ဟဲဧါ. အဝဲန့ၣ်သု အိၣ်မူဟီၣ်ခိၣ်ချၢ သုအိၣ်မူမ့ၢ်ဘျၢဒီးသုဟဲ, အဲၣ်ဒိးတဲသုအကတၢၢ်န့ၣ်ဒ်န့ၣ်လီၤနီၤ. သုဟဲမ့ၢ်ဝံၤဒီး သုမ့ၢ်သံဒီး သုဖိသုမါအိၣ်လီၤတဲာ်မုၣ်ကမဲဖိဃဲဒီး ပှၤကွၢ်ထွဲသုလၢလီၢ်ခံအိၣ်ဒီဒူၣ်ဧါ ယဆိကမိၣ်နီၤ, ဆၢကတီၢ်ခဲနီၤ. အဝဲန့ၣ်ဒ်န့ၣ် အဲၣ်ဒိးတဲသုဒ်န့ၣ် ယတဲပယီၤမ့ၢ်ဘၣ် မ့ၢ်သးတဲလၢပယီၤကျိာ်န့ၣ် ယတဲပယီၤတဘၣ်, ယတဲလၢညါဝဲ ယက့ၤကနၣ်လီၤလီၤနံၤ တလီၤဆီတတၢ်ပျုၢ်တဲကျီတၢ်နီၤ. အဃိန့ၣ်တဲပှၤကညီကျိာ်ဘၣ်လံနီၤ. ဒီပုၢ်ဝဲၢ်တနီၤတဲ ဒီပုၢ်ဝဲၢ်တဲဒၣ်နတဲဒၣ်န့ၣ် တဲကွၢ်လၢကလီၤဝါကျိာ်လၢယိၤကျိာ်မးန့ၣ် တၢ်ဆိကမိၣ်တၢ်ယကျၢၤတၢ်ကျိာ်မူနီၢ်ယဲနီၤ. ခဲက ယတဲတဘၣ်လီၤ ယတဲကလဲၣ်သုသ့ၣ်ညါ. ပကဲပှၤကညီတၢ်ကစီၣ်န့ၣ် ပဘၣ်တဲပှၤကညီလီၤ. ပတဲလၢကလီၤဝါတၢ်ကစီၣ် ပလဲၤတဲလၢကလီၤဝါလၢယိၤနာ်က့ ယိၤကလီၤဝါတကနၣ်ပတၢ်ဘၣ် ယတဲဒ်န့ၣ်မးနီၤ. အနီၢ်ကီၢ်ဒီး ယတဲဘၣ်ကဲကဲလီၤမး တအါဘၣ်အဃိန့ၣ် နဝဲတဲလိာ်ကွဲတၢ်တယၤက့လီၤမးနီၤ. သရၣ်မတၤလဲၣ် မၢ်တ့ဝ့ သ့ဘံလၢ် မၢ်တ့ဝ့ မၢ်တ့ဝ့မ့ၢ်ဂၤလီၤ ဘၣ်သ့ၣ်ညါလီၤ မၢ်တ့ဝ့ဧါ, မၢ်တ့ဝ့ဒီး တကၠိၢ်ဖိဒီးဖျိလီၤဒီး အဝဲပှၤလူၤ အဝဲအခါမ့ၢ်ဘၣ်ဒီးဖျိလီၤ. မၢ်တ့ဝ့န့ၣ် အၢကတၢၢ်ဒီး သုးက့ယဲၢ် သုးက့တၢဟီၣ်ကဝီၤ နမၢ်တ့ဝ့ဒီး ဖးကၠီၤလဲဖးကဒိတဖှဲးအၢဒီး နဘၣ်ရှဲဝဲ နတရှဲဘၣ်ဝဲ နသုးက့တၢတဘ့ၣ်န့ၣ် တမုာ်တခုၣ်ဘၣ်. မ့တမ့ၢ်ဟဲဘံဘူဒီးပယီၤဒီး BGF ဖဲန့ၣ်လီၤနီၤ ပှၤတကျါနဘၣ်ရှဲလီၤ. ပှၤရှဲတၢ်ဟီၣ်ဝဲတၢ်ရဲၣ်တၢ်ကျဲၤအိၣ်လီၤနီၤ. ဘၣ်နီတမံၤဘၣ်. မၤလၢဝဲဒၣ်ဘိၣ်မီၤဆံၣ်တကပၤလၢသုးက့ယဲၢ်တၢ်ပၢလၢ သုးရ့ၣ် 102 လၢဖၣ်ပူၣ်လၢကတၢၢ်တ့ၢ်တပၤန့ၣ် ဆဲးလဲၤလၢ်ယလီၤနီၤ ဘိၣ်မီၤဆံၣ်ဒီးပှၤတဖှဲးနီၤ. မၤဒၣ်ဝဲ သုးမုၢ်ဒိၣ်ဒုးအိၣ်ခိးသုမးမးလီၤ special ဝဲခးသုလီၤနီၤ. တူၢ်လိာ်မုာ်သုလီၤ ပှၤတလဲၤသုအိၣ်ဘၣ် ပှၤမ့ၢ်လဲၤဒုး တညီဘၣ်ဒိဒီးနီၤ. ထဲပှၤတလဲၤသုအိၣ်မးန့ၣ် သုဟဲထီၣ်န့ၣ် သု ဝံဖုကလးဖုလၢလံနီၤ. ပှၤမ့ၢ်လဲၤပၠးလၢသုတၢ်လီၢ်ဒီး ယကနၣ်ဒီး စ့ၢ်ကီးမိၢ်စ့ၢ်ကီးပၢ် အမလ့ချုးလီၤပၠးလီၤနီၤ. အဃိန့ၣ်တဲပၠးသုတၢ်ဂ့ၢ်ဒ်န့ၣ်နီၤ. ဒီးယကဖးပၠးသုဝဲလံာ်တဘ့ၣ်နီၤ တၢ်ကစီၣ်လၢတနံၤညါအံၤ အဝဲပှၤဟ့ၣ်န့ၣ် ဘၣ်ဆၣ်သနာ်က့န့ၣ် ထဲလၢ 4 သီလံမးနီၤ. ထဲလၢ 4 သီနာ်က့မ့ၢ်ဒၣ်တၢ်ကစီၣ်လီၤ. သုတနၢ်ဟူဘၣ်ဒံးဘၣ် တနီၤနီၤသုတသ့ၣ်ညါဘၣ်အဃိန့ၣ် ယကဖးပၠးသုနီၤ. အဝဲန့ၣ်သုးမုၢ်ဒိၣ်လၢသုးခိၣ်လၢသုးက့တၢတၢ်ဟ့ၣ်ယၤနီၤ ယတတဲပၠးသုအမံၤဘၣ်နီၤ. အဝဲသုးမုၢ်ဒိၣ်လၢသုးခိၣ်လၢသုးက့တၢတၢ်ဟ့ၣ်ဝဲယၤန့ၣ် ကွဲးလီၤဝဲဒ်အံၤနီၤ. ဖဲ 24 သီ တဲဝဲဒၣ်နီၤ အဝဲအလါ 10 2021 နီၤ ထဲလၢ 4 သီနီၤ ဘၣ်ခးလိာ်သးဒီးပယီၤသုး ကဲထီၣ်ဝဲဒၣ်ယဲၢ်ဘျီန့ၣ် တၢ်တနံၤန့ၣ် ကဲထီၣ်ယဲၢ်ဘျီနီၤ ဖဲ 24 သီတနံၤန့ၣ် ဖဲန့ၣ်ပယီၤသံန့ၢ်ဒၣ်ခွံဂၤ ပယီၤသုးလၢလဲၣ်နီၤ သံဒၣ်ခွံဂၤ အဝဲဒၣ် န့ၣ်သံဝဲလၢအဘၣ်ဒိခွံဂၤနီၤ ပယီၤသုးဘၣ်ဒိခွံဂၤ သံဝဲဒၣ် 14 ဂၤနီၤ ဖဲ 24 သီတနံၤန့ၣ် ထဲလၢ 4 သီတလီၤနီၤ. တၢ်လီၢ်န့ၣ် တၢ်ဒုးကဲထီၣ်န့ၣ် နိၣ်ထိၣ်ဒ့ၣ်ဒီး ထံညၣ်လူၢ်နီၤ နိၣ်ထိၣ်ဒ့ၣ်ဒီးထံညၣ်လူၢ်နီၤ တၢ်တနံၤန့ၣ် တၢ်ဒုးကဲထီၣ်ဝဲဒၣ်ယဲၢ်ဘျီနီၤ 24 သီတနံၤန့ၣ် ပယီၤသံ 14 ဂၤ ဘၣ်ဒိခွံဂၤ လၢအကျါန့ၣ် ပၣ်ဒီးသုးခိၣ်တဂၤန့ၣ် သုးခိၣ်တဂၤလီၢ်လၤကလဲၣ်တကွဲးဖျါဘၣ်နီၤ ပၣ်ဒီးသုးခိၣ်တဂၤန့ၣ် ရှဲလီၤ မ့ၢ်သုးခိၣ်န့ၣ်ဝံၤလီၤ သံဒၣ်ဝဲတ့ၢ်တ့ၢ်နီၤ. နာ်က့တၢ်ခးလိာ်သးကဲထီၣ်ဖဲ အဝဲ 4 နၣ်ရံၣ်ဒီးမံးနံး 50 ဖဲဖဲန့ၣ်နီၤ ဆၢကတီၢ်နီၤ အဝဲန့ၣ် 4 နၣ်ရံၣ်ဒီးမံးနံး 50 စးထီၣ်ခးလိာ်သးန့ၣ် တၢ်ဒုးန့ၣ် ကဲထီၣ်စဲးတဲာ်န့ၣ်ဖဲန့ၣ် ယဲၢ်ဘျီန့ၣ်ဝဲနီၤ. အဝဲန့ၣ်ပယီၤဘၣ်ဒိခွံဂၤ သံအဂၤ 10 သံ 14 ဂၤ အဝဲပၣ်ဒီးသုးခိၣ်တဂၤနီၤ. မၤကဒီးလၢနိၣ်ဖးလဲၢ်ဒီး နိၣ်ထိၣ်ဒ့ၣ်ဘၢၣ်စၢၤဖဲ အဝဲ 4 နၣ်ရံၣ်တခီနီၤ အဝဲဖဲန့ၣ်နီၤ ဆီဘံၣ်နါအကပၤတဲဒၣ်နီၤ အဝဲဒၣ် အဝဲ သိဘိၤလ့သဝီဒီး ဝ့ၢ်ရီသဝီနီၤ, အဖဲန့ၣ် တၢ်ဒုးကဲထီၣ်စ့ၢ်ကီးနီၤ, အဝဲဒၣ် သဝီနီၤ, မၤကဒီးဖဲ 9 နၣ်ရံၣ်ဒီး 5 မံးနံး အဝဲဆၢကတီၢ်နီၤ, တၢ်ခးလိာ်သးကဲထီၣ်ဒီးဖဲ အဝဲထိဘိၣ်ကၠံနီၤ ဒီးထိဘိၣ်လ့အဘၢၣ်စၢၤ ဖဲန့ၣ်သဝီဒီးနီၤ, ဒီးဖဲဆၢကတီၢ်ဖဲန့ၣ်ဘျီဒုန့ၣ် ကီၢ်သူလ့ၤသုးခးတၢ်ဒီးပယီၤန့ၣ်နီၤ, ပယီၤန့ၣ် သံဝဲဒၣ်ခံဂၤ ဘၣ်တၢ်ခးဒီး sniper နီၤ, အဝဲန့ၣ် ကီၢ်သူလ့ၤသုးခးဒီး sniper န့ၣ် သံဝဲန့ၣ်ခံဂၤ, ဒီးသံဝံၤဘျီန့ၣ် ဖဲဟါလီၤခီတဘျီဃီဒုန့ၣ် ဒုၣ်ဒါပယီၤန့ၣ် အဝဲ အိၣ်ဝဲဒၣ်လၢထိဘိၣ်လ့ အဖၠၣ် အဝဲဖၠၣ်ပူၤန့ၣ်မ့ၢ်နီၤ, ဖၠၣ်ဟီၣ်ကဝီၤန့ၣ်, ဒီးအဝဲခးလီၤဝဲဒၣ်ကျိဖးဒိၣ်လၢ အဝဲဒၣ် ပတဲလဲၣ် 60 မမ န့ၣ်ဝဲဒၣ်နီၤ, 60 မမ ခးလီၤဝဲဒၣ်ခံထံၣ်နီၤ, ခံဖျၢၣ်မ့ၢ်ခီပညီနီၤ, ဒီးကျိဖးဒိၣ်န့ၣ် လီၤဝဲဒၣ်လၢ အဝဲဒၣ် ထိဘိၣ်ကၠံသဝီကပၤတဖျၢၣ်နီၤ, လၢထိဘိၣ်လ့သဝီပူၤန့ၣ်တဖျၢၣ်, နီၢ်ကီၢ်န့ၣ် အဝဲအိၣ်လၢသီခါဖၠါမ့ၢ်ဧါ, သီခါဖၠါန့ၣ် ထိဘိၣ်လ့သဝီန့ၣ် ပယီၤအိၣ်ဖဲန့ၣ် ခးကၠိဝဲကျိဖးဒိၣ်ခံဖျၢၣ်လီၤလၢထိဘိၣ်ကၠံသဝီကပၤတဖျၢၣ်, လီၤကဒါဖဲသဝီပူၤန့ၣ် တၢ်အိၣ်သီခါဖၠါခးလီၤဝဲသဝီပူၤန့ၣ်တဖျၢၣ်နီၤနီၤ, တဲဝဲဒ်န့ၣ်နီၤ, ဖဲန့ၣ် 24 သီန့ၣ်နီၤ ပသ့ၣ်ညါဘၣ်လၢနိၣ်ထိၣ်ဒ့ၣ်ဒီး အဝဲဒၣ် ထံခုၣ်လူန့ၣ် ပယီၤဖဲန့ၣ် သံဝဲဒၣ် 14 ဂၤပၠးလီၤနီၤ, ဘၣ်ဒီးသုးခိၣ်တဂၤ, ဒီးဘၣ်ဒိဝဲဒၣ်ခွံဂၤနီၤ, ရှဲလီၤနီၤ အဝဲန့ၣ်, အဝဲန့ၣ် သုးမုၢ်ဒိၣ်ဖဲလဲၣ် တဒူၣ်ဖဲလဲၣ် သုးဒ့ဖဲလဲၣ် သုးရ့ၣ်မတၤ ယတတဲပၠးသုဘၣ် ယသ့ၣ်ညါလီၤနီၤ, အဃိန့ၣ် ဟဲမ့ၢ်အါနီၤ ယအဲၣ်ဒိးတဲနီၤ ကဲထီၣ်ဒၣ်မံၤအီၣ်စးမ့ၢ်အါနီၤ, တၢ်တမ့ၢ်နအီၣ်လၢအီၣ်လ့အီၣ်ထးနီၤ, နကဲဝဲဒၣ်စ့ၣ်အ့ၣ်မးတမ့ၢ်နီၤ, နကဲပှၤကညီ အိၣ်တစုတခီၣ်ဒ်သိးသိးလီၤမ့ၢ်နီၤ, အိၣ်တစုတခီၣ်ဒ်သိးသိးန့ၣ် သံသ့ဒ်သိးသိးလီၤမ့ၢ် အဲၣ်ဒိးတဲနီၤ, အိၣ်ကိးလီၤသးဖိတဂ့ၤသၢ အဃိန့ၣ် အကတဲကဒါလၢဖျၢၣ်ကဲး ဒီပုၢ်ဝဲၢ်လၢဖျၢၣ်သ့ၣ်တဖၣ်ကနၢ်ဟူသ့ၣ်ညါအဂီၢ်နီၤ, အီစူလီစဲးနီၤ ထၢၣ်ပှၢ်သ့ၣ်တဖၣ်နီၤ ယမၤလီၤလၢဖျၢၣ်လၢကဲး ယမၤလၢဖျၢၣ်လီၤ ယလီၤဖျဲးတကဲးနီၤ, ဘၣ်ဆၣ်လၢလနံၤနီၤ အဝဲဒၣ် ပဒါဝဲဒၣ် BGF ဒီး ပယီၤသီသ့ၣ်တဖၣ်အါမးစ့ၢ် မ့ၢ်အိၣ်လၢယၤဘျဲလီၤဝဲဒၣ်တဆၢလီၤနီၤ ပဒါဝဲဒၣ်လၢ တမီၤယၢ်နီၤ တမီၤယၢ် အဝဲ အဖီၣ်ခိၣ်လၢကၤနီၤလီၤ တဝီပၤနၤဖဲနီၤ အဝဲနီၤ ဖးပယီၤဒီးဝဲဒၣ် ဖးပယီၤသီဒီးဝဲဒၣ် BGF အီၣ်က့ၤကၢၤကသး ဂ့ၢ်ဝဲဒၣ်ကၤနီၤ ကၤဖးဒူနံၣ်ခိဆံးဒါဝဲဒၣ် ဒီးကၤပံၣ်ပံၣ် ကၤဖိနီၤ မ့ၢ်အိၣ်နံၣ်ခိဒီးအဝံၤတၢ်ဒီး ကၤကိးသဲးကၤလၢတ့ၢ်လၢတ့ၢ်မဲာ် အိၣ်သၢခိၣ်လွံၢ်ခိဆံး ကၤနီၤ အီၣ်က့ၤကၢၤမ့ၢ်အိၣ်ခိၣ်လၢဆံးဆံးလီၤ. လၢအသုးမလံၤထီခဲလၢာ် မလံၤကဲခဲလၢာ်သ့ၣ်ယါအံၤန့ၣ် မလံၤနီၤထံၣ်ဆါမ့ၢ်ကဲလၢ ဆလီၤလၢထီထီထံၣ်ဆါလီၤလီၤ. မ့ၢ်မလံၤထီလၢတၢ်မၤဆီၣ်ဧါ မ့ၢ်ဂဲၤထီလၢ မ့ၢ်ကဝီၤလၢ ဖျၢၣ်ခါမၤဆဲးနီၤ မ့ၢ်ဂဲၤလၢဝဲဒၣ် သီလဲၤထၣ် ဆလီၤလၢဝဲဒၣ် ဟီမလီၤပသ့လၢ သုးမွဲထၣ်လၢ အဝဲဒၣ် မၤနပျီ ဖျၢၣ်ထံးယါဖဲနီၤ တၢ်ခါတခါဖျၢၣ်ထံးယါမလံၤထီဝဲဒၣ်လၢကတၢၢ်တ့ၢ်နီၤ ကတၢၢ်တ့ၢ်နီၤ အိၣ်လၢတၢ်မၤငါ သုးရ့ၣ် လၢယၤနံၣ်အဝဲဆလီၤဖဲနီၤလၢ လၢဖဲမုၢ်ဂၤလၢနံၤလီၤ ဖျၢၣ်သံယါဝဲလၢနံၤယိၤနီၤ ပယီၤနီၤ ဂဲၤထီဝဲဒၣ်ဒီး ပယီၤနီၤ အဂၤ 400 ဘျဲၣ်နီၤ 400 ဘျဲၣ် လံၤခီၣ်လီၤဝဲဒၣ်လၢကမၤမိၢ်ဆၢလါလီၤ ကမၣ်မီနီၤ ကမၣ်မီဆၢလါ အိၣ်ဒီးနီၤယၤနီၤ မ့ၢ်ခီၣ်ဃီဝဲဒၣ်ကတၢၢ်တ့ၢ် မ့ၢ်ဂဲၤထီလၢတၢ်မၤ အဝဲဒၣ် တၢ်မၤဟးငါဆလီၤနီၤ ဖျၢၣ်နံၤဝဲသတ့လီၤကျံးနီၤ အ့မ့ၢ်ဝဲဒၣ် လၢတၢ်မၤတ့ၢ်လၢကဲနီၤ လံၤထီဝဲစ့ၢ် ခါနီၤ မ့ၢ်ထီနီၤ မ့ၢ်အိၣ် 200 ဘျဲၣ်လီၤ ဆလီၤလီၤ ကိးဝဲဒၣ်လၢသုးရ့ၣ်သၢဒီးသုးရ့ၣ်ခံ သုးရ့ၣ်သၢနီၤ သုးရ့ၣ်သၢနီၤ သုးရ့ၣ်နံၣ်နီၤ သုးရ့ၣ်န့ၣ် ပှိၢ်ကီးယဲတဲဘၣ်ဝံသးစူၤနီၤ ဝဲနီၤ လံၤထီဝဲအီစ့ၢ် တၢ်မၤတ့ၢ်နီၤနီၤ ဒီးလံၤထီထုးဝဲလၢနွဲၣ်သါကျါလီၤဝဲဒၣ်နီၤ ခါနီၤ မ့ၢ်အိၣ်လၢယၤ 200 စ့ၢ်နီၤ 200 ဘျဲၣ်နီၤ ပယီၤတပယဲၢ်သး လၢသုလီၤသီဖျၢၣ်သံယါသုလီၤနီၤ အသုဆကၢနီၤလဲၣ်နီၤ ယမ့ၢ်ဘၣ်သီလၢပျၢ်မူခိၣ်နီၤ မ့ၢ်မ့ၢ်လၢစီၤနီၤယၤနီၤ နမ့ၢ်ဂဲၤထီလၢ သီဖျၢၣ်ဆလီၤနီၤ ခါနီၤ BGF ပယီၤသုကၢဆနီၤလဲၣ် ဖျၢၣ်သံယါလီၤကျံးလီၤနီၤ နသုမ့ၢ် သုခဲလၢာ်လၢဘံဘၣ် သုမ့ၢ်ဂဲၤထီဖၢသးခဲလၢာ် သုမ့ၢ်ဂဲၤမံခဲလၢာ် သုမ့ၢ်လံၤတၢ်မၤဟးခဲလၢာ်နီၤ သုမ့ၢ်လံၤထူးဖၢသးခဲလၢာ် ဖဲလဲၣ်ဆလီၤခဲလၢာ်နီၤ ဖျၢၣ်သံယါသု လီၤကျံးယၤန့ၣ် သုအီက့ၤဘၣ်သုခဲလၢာ်လၢဘၣ်ဝဲန့ၣ် သီဖျၢၣ်သံယါသုလီၤကျံး ဖျၢၣ်အိၣ်ခိးသု special ခါန့ၣ် သုဂဲၤထီအံၤဘၢသု ဘၣ်သးကဲထီၣ်မံၤအီၣ်စးဒီးသု ဘၣ်သးသံဒီးဂဲၤထီယၤနီၤ အဝဲနီၤ သီဖျၢၣ်အိၣ်ခိးသုကကနၤ ဖျၢၣ်လံၤလံၤလၢသုဆလီၤ ဖျၢၣ်အိၣ်ခိးသုလီၤ ဂဲၤ ဖျၢၣ်ဝဲခးဂဲၤဂဲၤနီၤ ဖျၢၣ်မၤဂဲၤဂဲၤဂဲၤ ဘၣ်သးကဲဝဲဒၣ် မံၤအီၣ်စးဂဲၤအံၤယၤန့ၣ် သံလၢသံယါသးဖျၢၣ်ဖိစီၤဖိနီၤ သုမၤဖျၢၣ်ဖိစီၤဖိကလုၢ်အံၤလၢမ့ၢ်အံၤဘၣ်သးကဲပယီၤမ့ၢ်အီၤလဲၤထွံ အီၣ်ပယီၤလၢလဲၤဝံၤဝံၤနီၤ ဂဲၤထီၣ်နီၤ အဝဲနီၤသတဲသးနီၤ ထၢၣ်ဖိလၢမ့ၢ်ကဲဒၣ် BGF သီသ့ၣ်တဖၣ်နီၤ ခါနီၤဖျၢၣ်လူၤအီၣ်ထၢၣ်သီအါမးနီၤ သုကဲအီၣ်ဆၢသံကဲနီၤ ဆၢယီၤထီၣ်သုမ့ၢ်ဘၣ်ဂဲၤ ကဲမံၤအီၣ်စးလၢ ကီၢ်သူလ့ၤဆလီၤနီၤထံၣ်ဆးလီၤ ဖျၢၣ်မနီၣ်သုနီၤထံၣ်ဆးလီၤနီၤ အဝဲနီၤသုဘၣ်သတဲကွၢ်ဒ်န့ၣ် အခိၣ်ကနီၤ ဘၣ်သးလၢပျၢ်ဘ့ၣ်ယိၤ အသုမုၢ်ဂဲၤထီၣ်တၢ်မၤ 5 ဆလီၤ ဖျၢၣ်သံယါ, မုၢ်ဂဲၤထီၣ်တၢ်မၤ 1 ဖျၢၣ်သံယါ, ယခါသီဖျၢၣ်အိၣ်ခိၣ် special လီၤဂ့ၤ, ဖျၢၣ်ဒိးလီၤသုတပိာ်လၢဖှဲး, သီဖျၢၣ် တၢ်စံးလိာ်သးလီၤ ဂဲၤထီၣ် နသုသံၣ်ဘၢဝဲဒီးဂဲၤထီၣ်ဆၢ, သံၣ်ဘၢဒီးဂဲၤထီၣ်ဘၣ်သးလီၤ ပျၢ်သ့ၣ်ဖဲနီၤန့ၣ်, ဖျၢၣ်သံယါသုလီၤ, နသုမ့ၢ်ဆီၣ်ဖျၢၣ်နီၤ ဖျၢၣ်သံယါ, နသုဖျၢၣ်လံၤလံၤသုအိၣ်ဝဲ နသုဂဲၤ ဖျၢၣ်အံၤလံၤကဒါသုအိၣ်ဒီး လီၤလၢဝဲဒၣ် သီဖျၢၣ်အၢဝဲဆၢနီၤ, လီၤလၢကီၢ်သူလ့ၤအၢဝဲဆၢနီၤ, ခါနီၤသုဂဲၤဖျၢၣ်ဆလီၤဒီး ဖျၢၣ်လံၤလံၤဒီး ဖျၢၣ်အံၤလံၤလံၤသုဆလီၤဒီး လီၤလၢဝဲဒၣ်သီဖျၢၣ်ဆမါဝဲဆၢနီၤ, လီၤသုဖဲနီၤစဲးလီၤန့ၣ်, သုကဲဖျၢၣ်ဖိစီဖိသုလံၤသံယါသုသးဝဲနီၤနီၤ, ယမ့ၢ်ပိာ်ပျၢ် line လၢဘဲမူခိၣ်န့ၣ် ယပိာ်ဝဲစ့ၢ်န့ၣ် line လၢဘဲယက့ၤဝဲဒၣ်လီၤထီၣ် 24 သီ ထဲလၢ 4 သီနီၤ, ကိးဝဲကိးလီၤဝဲဒၣ်လၢသီဖျၢၣ်နီၤ တၢ်မၤ 1 ခးလိာ်သးဒီးပယီၤသိး ဖဲ အဝဲဒၣ် 4 နၣ်ရံၣ် မံးနံး 50 နီၤ ဆၢဖီလီၤနီၤယါ ခးဝဲဒၣ်ဆလီၤ ခးဝဲဒၣ်ယဲၢ်ထီၣ်နီၤ, ခးယဲၢ်ဖၢၣ် ဆလနံၤခီ ခးယဲၢ်ဖၢၣ်နီၤ, ယဲၢ်ဖၢၣ်နီၤ သံယါဘၣ်လၢသိးပယီၤနီၤ ဘၣ်ထးဝဲဒၣ်ခွံဂၤ, သံဝဲဒၣ်လီၤကျဲ 14 ဂၤ လၢ 14 ဂၤကျါနီၤ ပာ်ဒၣ်လၢသိးခိၣ်တဂၤလီၤနီၤ, သိးခိၣ်နီၤ ယၤဒူနီၤလၢသံယါအံၤန့ၣ်, အဝဲနီၤ ဖဲ 24 သီလၢနံၤနီၤနီၤ, ဆၢဒီးကဲထီၣ်ဒၣ်ယဲၢ်ဘျီနီၤ, ကဲထီၣ်ခီၣ်ထံးခါနီၤ ဖဲဆၢဖီ 4 နၣ်ရံၣ် မံးနံး 50 နီၤနီၤ, အဝဲနီၤ ပယီၤနီၤ သံဝဲဒၣ် 14 ဂၤ ပာ်ဒီးသိးခိၣ်တဂၤ ဘၣ်ထးခွံဂၤဖဲနီၤန့ၣ်, အဝဲနီၤ ဆလီၤလၢနိၣ်ထိၣ်ဒ့ၣ်ဒီး အဝဲဒၣ် ထံညၣ်လူအဘၢၣ်စၢၤဖဲနီၤန့ၣ်, အဝဲအဘၢၣ်စၢၤဖဲနီၤန့ၣ်, လံၤဒၣ်တဝီလၢဂုၤဂၤတဖျၢၣ်လီၤ ဖဲဆၢဖီဒီး 4 နၣ်ရံၣ်ခွဲနီၤ စံးလီၤနီၤ အဝဲနီၤ, နိၣ်ဖးလဲဒီးနိၣ်ထိၣ်ဒ့ၣ်အဘၢၣ်စၢၤဖဲ 4 နၣ်ရံၣ်ခွဲလီၤဝဲဒၣ်နီၤ, ဆီဘံၣ်နါအပၢ်နၢ် ကိးဝဲလၢဘိ အဝဲ သိဘိၣ်ကၠံ အဝဲသဝီနီၤနီၤ ကိးဝဲနီၤ သိဘိၣ်ကၠံသဝီ ဒီးဝ့ၢ်ရီနီၤ ဖဲနီၤနီၤ, ဆၢဒီးကဲထီၣ်လၢထံ မၤ ဂဲၤကဒီးဖဲ 9 နၣ်ရံၣ် 9 နၣ်ရံၣ်မံးနံး 9 နၣ်ရံၣ် 5 မံးနံးခါနီၤနီၤ အဝဲ ဆၢခးလိာ်သးကဲထီၣ်လၢဝီဒီး ဖဲဝဲဒၣ် အဝဲဒၣ်ထိၣ်ဘိၣ်ကၠံဒီး အဝဲဒၣ် ထိၣ်ဘိၣ်လ့အပၢ်နၢ်ဖဲနီၤနီၤ အဝဲနီၤဒီး သီဖျၢၣ်ခးဝဲဒၣ်ပယီၤ sniper နံၣ်ဂၤ, ပယီၤသံဝဲဒၣ်နံၣ်ဂၤဖဲနီၤနီၤ, အဝံၤတၢ်ဖဲနီၤ ထူၣ်လၢခံဖဲနီၤ ပယီၤနီၤသးဖျံးလီၤစၢၤ, ဂဲၤအိၣ်ဝဲဒၣ်လၢအဝဲဒၣ်ထိၣ်ဘိၣ်လ့အသီခါဖၠး, ဖျၢၣ်ခးလီၤဝဲဒၣ်သ့ၣ်နၢ်ဖးဒိၣ်နံၣ်ထံ, အဝဲတဖျၢၣ်နီၤလီၤဝဲဒၣ်လၢထိၣ်ဘိၣ်ကၠံတဝီပၢ်နၢ်, နံၣ်ဖျၢၣ်တဖျၢၣ်လီၤဝဲဒၣ်ထိၣ်ဘိၣ်လ့တဝီဖၢၣ်, အဝဲလၢသီခါဖၠးဒီး ခးလီၤတဝီဖၢၣ်တဖျၢၣ် လၢတဝီချၢတဖျၢၣ်ဖဲနီၤယၤနီၤ, သ့ၣ်ညါဘၣ်ဝဲ 24 သီနီၤနီၤ တၢ်မၤတ့ၢ်နီၤ, အဝဲနီၤလၢ ကီၢ်ရ့ၣ်ဒူသထူၣ်ကီၢ်ဆၣ်အဖၢၣ်နီၤနီၤ ကိးဝဲဒၣ်ဖဲနီၤန့ၣ်, အဝဲနီၤပယီၤသံဝဲဒၣ် 14 ဂၤ ပာ်ဒီးသးခိၣ်တဂၤ, အဝဲဒၣ် ဘၣ်ထးဝဲဒၣ်ခွံဂၤနီၤ နိၣ်ထိၣ်ဒ့ၣ်ဒီးအဝဲဒၣ် ထံညၣ်လူအဘၢၣ်စၢၤဖဲနီၤ ဆၢဒီးကဲထီၣ်နီၤ ဖဲဆၢဖီ 4 နၣ်ရံၣ် အဝဲဒၣ်အမံးနံး 50 ခဲန့ၣ်လီၤနီၤ ဘၣ်သးလီၤပျၢ်သ့ၣ်ဖဲနီၤ ထဲလၢ 4 သီနီၤ အံၤမ့ၢ်လၢလၢနံၤနီၤ အထူၣ်ဆီၣ်အိၣ်နီတမံၤဒဲးနီၤ လီၤသ့ၣ်နီၤ အိၣ် ready သးပံၤပံၤလီၤ, နအိၣ်ခိးယအိၣ်ခိးလီၤ ခါနီၤ ပယီၤ BGF ဂဲၤထီၣ်ဖျၢၣ်သံယါနီၤ, ဂဲၤထီၣ်လၢအဝဲဒၣ်နုာ်သးကျါဂဲၤထီၣ်, အီၣ်က့ၤထီၣ်ဝဲအကါလၢ နီၢ်လဲၤကိးဝဲမ့ၢ်ဂၤတဝီဖျၢၣ်အံၤသးနီၤ ယက့ၤနၢ်ဝဲ, အဝဲဒၣ်မ့ၢ်ဂဲၤထီၣ်ဝဲဒၣ်တၢ်မၤတ့ၢ်ဆလီၤဖျၢၣ်သံယါလီၤယီၤ, ဖျၢၣ်အိၣ်ခိးသံယီၤ ဂဲၤဘၣ်သးကဲမံၤအီစၢ်ဂဲၤထီၣ်နီၤ, မ့ၢ်သုဖိသုမါအိၣ်ခိးမၤဘၢသုဝၤ သုဖိလၢကၠိဝဲနီၤ မၤအိၣ်ခိးမၤဘၢတၢ်သး အံၤဂဲၤထီၣ်လၢ သီဖျၢၣ်ဆလီၤဒ်န့ၣ် အံၤမ့ၢ်လၢအဝဲဒၣ်တၢ်မၤ 5 ဆလီၤလံၤထီၣ်စ့န့ၣ် လၢအဝဲဒၣ်ကမၣ်မီ အဝဲအဆၢလါလကၤနီၤနီၤ မ့ၢ်ဂဲၤထီၣ်ဝဲဒၣ်လၢကတၢၢ်တ့ၢ်လၢဖးနီၤ ဖျၢၣ်သံယါစ့ၢ်ခါနီၤ ဂဲၤထီၣ်အဝဲမ့ၢ်အိၣ် 400 ဘျဲၣ်စ့ၢ်နီၤ လီၤဖဲနီၤ ပယီၤ BGF နီၤ ဝံၤတၢ်လၢဝ့ၢ်လၢခါနီၤ အီၣ်က့ၤကၢၤသးလၢနီၤစ့ၢ်နီၤ လၢဖျၢၣ်ဒါဝဲဒၣ်လၢ တမီယါလၢဖးနီၤလၢနံၤနီၤ ဂဲၤထီၣ်ကး ယၤသးကးဝံၤလီၤနီၤ, အံၤဂဲၤထီၣ်လၢသီကးဆၢမခးသုသံယါ ဂဲၤထီၣ်လၢ တဝီဖိဆးကးဝံၤလီၤခါနီၤ ကးဖးဒိၣ်အိၣ်ကးပံၣ်အိၣ်ဒီး အဝဲကိးသဲးကးအိၣ်နီၤ အသုသးခိၣ်နီၤဘ့ၣ်နီၤလီၤန့ၣ် OK နီၤ ထၢၣ်ဖိသ့ၣ်တဖၣ်နီၤ လီၤဆီအံၤအိၣ်ဂၤအိၣ်ဒီးမ့ၢ်လီၤပျၢ်သုလၢ ခါလၢဖီနီၤနီၤ မ်ယွၤဆိၣ်ဂ့ၤသုခဲလၢာ်ဒီပုၢ်ဝဲၢ်နီၤ အဝဲဒၣ်အဲၣ်ဒိးမံလံနီၤ ဘၣ်သးမံစ့ၢ်နီၤ အဝဲဒၣ်ယလီၤကလၢလီၤပှီၤယဲနီၤ ကၠီမဲာ်ထူၣ်နံၤလံနီၤ ကၠီမဲာ်သးတန့ၢ်ဒီပုၢ်ဝဲၢ်မုၢ်သးမံတဲသးတုၤတမုာ်ယဲနီၤ ပကတဲတကိးလၢခံဘျီနီၤ မ်ယွၤဆိၣ်ဂ့ၤသုခဲလၢာ်နီၤ အဲၣ်သုခဲလၢာ် နၤလၢ bye bye. မုၢ်သးမံဟဲ